တနံၤညါဒ် ဆိကမိၣ်သး ဘၣ်ဟဲတဲလိာ်ကွဲဝဲဒၣ်က့ တဲလိာ်ကွဲဘၣ်တဲနီၢ်ကီၢ်နီၤ, တတဲလၢတၢ်ဖးယံာ်ကီးလံ. အဃိသတးန့ၣ်ဒီး တချုးလၢယကတဲဒီး ယအဲၣ်ဒိးတဲဆိနီၤ ပပှၤကလုာ်ပှၤကညီဖိနီၤ, ယတၢ်တဘျီခီဒီး ပတဲတၢ်ဒၣ်မူကမူကမၣ်မူဒီး အဝဲန့ၣ် ပကွၢ်ကပၤန့ၣ်မး, တၢ်တဲ တုၤပတဲအါဘျီဒီး အိၣ်လၢကမူကမၣ်လီၤ. နဘၣ်ဆၣ်သနာ်က့န့ၣ် ယဆိကမိၣ်သးလၢပတတဲဘၣ်နာ်က့ ပကွၢ်က့ၤခဲန့ၣ် ဟီဒ်တၢ်ဟးဒ်ဘၣ်တဲမး, ဘၣ်တဲ, ဘၣ်မနုၤအဃိလဲၣ် ပကဲပှၤကညီအံၤန့ၣ် ပထံတအိၣ်ပကီၢ်တအိၣ်လံဘၣ်အဃိသတးန့ၣ်ဒီး ပဟးအိၣ်ဒီးလၢပှၤထံပှၤကီၢ်လီၤ. အဃိသတးန့ၣ်ဒီး အဃိသတးန့ၣ် ပသ့ၣ်နီၣ်က့ၤပပှၤကလုာ်လၢအိၣ်တၢ်လၢလၢပၢ်နီၤ. နာ်က့တနံၤညါန့ၣ် တၢ်လၢယကအဲၣ်ဒိးတဲဟီန့ၣ် ယအဲၣ်ဒိးတဲလီၤတၢ်တထံၣ်လၢ ပပှၤကညီတၢ်ဘၣ်ဂ့ၢ်ဂုာ် ဒီးဘံဘူစၢၤသၢခဲန့ၣ်န့ၣ်, နမ့ၢ်ကနၣ်လၢနပၢ်ဒီးတဲဝဲတမံၤ, ဒီးနမ့ၢ်ကနၣ်ဒီးလၢနပၢ်တဲဝဲတမံၤ, အဃိသတးန့ၣ် ပသ့ၣ်ညါက့ၤတဘၣ်လီၤ. ဒီးပှၤလၢအအိၣ်လၢထံချၢကီၢ်ချၢလၢအပဲာ်ထံနီၤဖးက့ၤ တၢ်သ့ၣ်တဖၣ်က့ၤန့ၣ် အတမ့ၢ်လၢအသ့ၣ်ညါဝဲလီၤတံၢ်လီၤဆဲးက့ၤဘၣ်. အမိၢ်အိၣ်လၢသုးခိၣ်အဲၣ်ခွံဘၣ်, သုးခိၣ်အဲၣ်ခွံမ့ၢ်ဆှၢထီၣ်နီၢ်ကၢ်န့ၣ်ဒီး အဝဲကအိၣ်ဃိလၢၤဘၣ်. အမိၢ်အိၣ်လၢသုးခိၣ်ဖိဆံးအိၣ်ဘၣ်ဒီး ပှၤမ့ၢ်ဆှၢထီၣ်န့ၢ်ပၢ်န့ၣ် အကအိၣ်ကၢ်န့ၣ်ပၢ်လီၤ, နကနၣ်တသ့ဘၣ်. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် ပှၤကညီန့ၣ် ပမ့ၢ်သ့ၣ်ညါသးလၢပကဲပှၤကညီန့ၣ် မ့ၢ်ပအိၣ်ဃူအိၣ်ဖိးတဒူၣ်ဃီတထၢဃီ မ့ၢ်ပအိၣ်တသ့အီၤ. ပမ့ၢ်အိၣ်ဃူအိၣ်ဖိးတဒူၣ်ဃီတထၢဃီန့ၣ်န့ၣ် အဝဲန့ၣ်န့ၣ် တၢ်လၢပလီၢ်ကီန့ၣ် ပကဘၣ်န့ၢ်ဝဲယဲနီၤ. ဒီးပမ့ၢ်ကွၢ်က့ၤပပှၤကလုာ် ပပှၤကညီခဲန့ၣ် အတၢ်လဲၤတၢ်က့ၤခဲန့ၣ်န့ၣ် အတဂဲၤတကျၢၤက့ၤဘၣ်. လၢညါ ဒ်မ့ၢ်သုးက့လွံၢ်အပထံၣ်အီၤ မၤအီၤလၢသုးခိၣ်အဲၣ်ခွံကျါဒီးမၤအီၤ မူကၠီမူကၠီနီၤ ခဲလီၤက့ၤမၤဒီးလၢဘၣ် ပှၤတကျါပှၤပဲပီခံ အတလီၤဆီဒီး NCA ဘၣ်. ကွၢ်လၢနဘၣ်မ့ၢ်မုာ်လၢဘၣ် ကွၢ်လၢဘၣ်မုာ်. အဃိသတးန့ၣ် ယအဲၣ်ဒိးတဲဒ်မ့ၢ်သုးက့လွံၢ်န့ၣ်, အဃိသတးန့ၣ် နမ့ၢ်အိၣ်လၢ NCA ဘၣ်န့ၣ်အိၣ်, နတဲဆါသုးခိၣ်အဲၣ်ခွံ နတဲမတၤကွၢ်လၢနအဲၣ်ဒိးတဲ တၢ်ဘၣ်မနုၤအဃိ နကဲပယီၤဒီး နမၤပယီၤတၢ်မၤဒီး နကဘၣ်မၤနကစၢ်တၢ်မၤန့ၣ် ဝဲပကဲပှၤကညီန့ၣ် ပအိၣ်လၢပှၤကညီဘၣ်ဒီး ပဘၣ်မၤပှၤကညီတၢ်မၤန့ၣ် ကွၢ်လၢနတဲသ့န့ၣ်တဲဟီ, ဝဲပှၤန့ၣ်ကွၢ်လၢပတဲသ့န့ၣ် ပတဲသ့ဟီ, လၢအပူၤကွံာ်န့ၣ် တချုးလၢ အဝဲ တၢ်ဆဲးလီၤမံၤဆဲးလီၤသးဘၣ်န့ၣ် ပှၤသုးက့လွံၢ်အမ့ၢ်မတၤ အဝဲန့ၣ်တမ့ၢ်လၢတဲဆါဘၣ်နီၤ ဒူဖိတဝီဖိထံဖိကီၢ်ဖိကမျၢၢ်အသဲးကျိးအတၢ်ကျိး အတၢ်သ့ၣ်တဖၣ်န့ၣ် ထံထီၣ်ထံလုၢ်ဘၢ ခီဖျိပှၤမၤထံတမုာ်မတၤဘျီ ကအုကကွၢ်တဲဒီး တၢ်ကီတၢ်ခဲဖျိဒီးမတၤနၤ, အန့ၣ်န့ၣ်ဟဲခီဖျိသးလၢမနုၤအဃိလီၤ. ခီဖျိသးလၢ သုးခိၣ်သုးနၢ်သ့ၣ်တဖၣ်န့ၣ် အတမၤတၢ်လၢသုပှၤ အပှၤကလုာ်အဂီၢ်ဘၣ်, အပှၤကလုာ်န့ၣ် အဘၣ်ကီဘၣ်ခဲ အဘၣ်မိၣ်ဘၣ်မး ဘၣ်အိၣ်လၢတၢ်ဟီၣ်တၢ်ယၢၤန့ၣ် အဝဲန့ၣ် အလိၣ်မနုၤအလိၣ်လီၤ ပှၤကညီခိၣ်နၢ်လီၤ. ဝဲ ပဝဲနၤ ပှၤသ့ၣ်တဖၣ် ပမ့ၢ်ဒၣ်ထံဖိကီၢ်ဖိကမျၢၢ်ဒီး ပမ့ၢ်ဒၣ်ပှၤပဲာ်ထံနီၤဖးတၢ်လီၤ. အဃိသတးန့ၣ်န့ၣ် ပတအဲၣ်ဒိးဒ် ပတအဲၣ်ဒိးလၢပပှၤကလုာ်ကဒဲကဒဲကဘၣ်ခးသံလိာ်သး မၤသံလိာ်သး မၤဝီလိာ်သးဒ် ပတအဲၣ်ဒိးဘၣ်မး. နာ်က့န့ၣ် ယမ့ၢ်အိၣ်လၢယဟံၣ်ဒီး နမ့ၢ်ဟဲထဲးတိဆဲးခွဲး ဟဲဟုၣ်တၢ် ဟဲမၤလၢယဒၢးပူၤပာ်ကျိၤကျိၤကျါန့ၣ် အဝဲန့ၣ်န့ၣ် ယကဝံသးစူၤနၤပှဲၤသီလဲၣ်. အဝဲန့ၣ်န့ၣ် ပဘၣ်ဒိသူၣ်ဒိသးက့ၤ ပကဲထီၣ်ပှၤကညီပအိၣ်ဒီးပသးပအိၣ်ဒီးပမဲာ် ပအီၣ်မ့ၤ ပသ့ၣ်ညါတၢ် တၢ်ဂ့ၤဧါတၢ်တဂ့ၤဧါန့ၣ် ပတယာ်ဘၣ်လီၤ. အဃိတဘၣ်မ့ၢ်လၢတဘၣ်အိၣ်ဃူတပာ်လီၤ မ့မ့ၢ်ကလုၢ်တဲတၢ်နာ်က့န့ၣ် တပှဲၤပူၤဘၣ်, တပှဲၤပူၤနီတမံၤဘၣ်. အဃိသတးန့ၣ် ယအဲၣ်ဒိးတဲလၢ ပကဲပှၤကညီန့ၣ်န့ၣ် KTLA မ့ၢ်ဂ့ၤ, မ့ၢ် KNLA မ့ၢ်ဂ့ၤ, ဒီးမ့ၢ်အကၠိပၠူအမ့ၢ် DKBA ပှၤကညီန့ၣ် အိၣ်တၢ်ထဲလီၤမၢလီၤဖးန့ၣ် နကလဲၤဒုးထံဒုးကီၢ်န့ၣ်န့ၣ် နကတန့ၢ်ဘၣ်. အဃိသတးန့ၣ် ယအဲၣ်ဒိးတဲလၢ ပှၤကညီမ့ၢ်အိၣ်လၢ DKBA ဘၣ်န့ၣ်အိၣ်န့ၣ် တဲ သု DKBA ဂ့ၤလီၤ. ဝဲပမ့ၢ်အိၣ်လၢ KTLA ဘၣ်တဲ KTLA ဂ့ၤလီၤ. ဒီးပမ့ၢ်အိၣ်လၢ မ့ၢ် DKBA အကၠိပၠူန့ၣ်ကတဲ DKBA အကၠိပၠူဂ့ၤ, မ့ၢ်အိၣ်လၢ BGF တဲ BGF ဂ့ၤလီၤ. အဝဲန့ၣ်န့ၣ် ပမ့ၢ်အိၣ်လၢန့ၣ် ပဝဲပကဲထံဖိကီၢ်ဖိကပအိၣ်လၢတၢ်ဖးလၢ်အိၣ်ဒၣ်လၢ နမ့ၢ်အိၣ်လၢ နဖှဲးနဖှဲးနဖှဲးအိၣ်လၢ ပတဲပအ့ၣ်လိာ်တိၢ်နါလိာ်သး ပမၤနာ်က့ အဘျုးအိၣ်မးလၢ အတၢ်ဘျုးတၢ်ဖှိၣ်လၢ ပပှၤကလုာ်လၢကကဲဘျုးကဲဖှိၣ်လၢပပှၤကလုာ်အဂီၢ်န့ၣ် တၢ်တအိၣ်နီတမံၤဘၣ်န့ၣ်. အဃိသတးန့ၣ်န့ၣ် တၢ်လိၣ်န့ၢ်အလိၣ်မတၤလိၣ်ဒၣ်ခိၣ်နၢ်သ့ၣ်တဖၣ်န့ၣ် ခီဖျိလၢခိၣ်နၢ်သ့ၣ်တဖၣ်န့ၣ် အတၢ်ဒိသူၣ်ဒိသးတအိၣ် အတၢ်သ့ၣ်ညါတအိၣ်ဘၣ်အဃိသတးန့ၣ်ဒီး အဝဲန့ၣ်န့ၣ် အပှၤကလုာ်န့ၣ် ကဘၣ်လီၤမုၢ်ပြံပြါဒီးကဘၣ်အ့ၣ်လိာ်ဝးလိာ်သး အဝဲန့ၣ်န့ၣ် တမ့ၢ်လၢပှၤပဲာ်ထံနီၤဖးတၢ်သ့ၣ်တဖၣ်န့ၣ် ယဆိကမိၣ်သးအဝဲသ့ၣ်န့ၣ် ပှၤဆှၢထီၣ်ကန့ၣ်ဒီးတဲကန့ၣ် ပှၤမၤကန့ၣ် ဒီးတနီၤနီၤန့ၣ် မၤအီၤ YouTube န့ၣ်အိၣ်က့ၤ, မၤအီၤ YouTube လီၤ ကွၢ်လၢပှၤတဲကန့ၣ်မး, ယမ့ၢ်အ့ၣ်လိာ်သးန့ၣ် ပှၤကနၣ်မုာ်, ယမ့ၢ်အ့ၣ်လိာ်သးန့ၣ် ပှၤကနၣ်မုာ်, အဃိ ကန့ၣ်အိၣ်က့ၤ, အဃိသတးန့ၣ် ယအဲၣ်ဒိးတဲလၢ ပမၤအီၤ YouTube မ့ၢ်ဂ့ၤ, ပမၤတၢ်မံၤလၢ်လၢ်န့ၣ်ဂ့ၤန့ၣ် မ့ၢ်ကဘၣ်ကဲကဲဖိမ့ၢ်လဲၤထီၣ်လဲၤထီလၢပပှၤကလုာ်အဂီၢ်န့ၣ် မၤဟီ, ဒီးတဲတၢ်မ့ၢ်တၢ်တီန့ၣ်, နမ့ၢ်တဲတၢ်မ့ၢ်တၢ်တီန့ၣ် တၢ်လၢတၢ်မ့ၢ်တၢ်တီန့ၣ် အအိၣ်ဖျါလံသိးတၢ်မ့ၢ်တၢ်တီ, နာ်က့န့ၣ် ပမ့ၢ်ကွၢ်လၢတၢ်ဆၢကတီၢ်ခဲအံၤန့ၣ် တၢ်မ့ၢ်တၢ်တီန့ၣ် ပှၤကနၣ်မုာ်လီၤ, ပှၤကနၣ်မုာ်လီၤအဃိန့ၣ် ပှၤမ့ၢ်အ့ၣ်လိာ်ဝးလိာ်သးန့ၣ် ပှၤကနၣ်မုာ်လီၤ. ပှၤကွၢ်အါဘျီတနီၤနီၤန့ၣ် ဟးဃုထီၣ်အဃၣ် ဟးဃုတဲထဲမုၢ်ဆဲးခွဲးတၢ်လၢလၢဘၣ် အအိၣ်ဒီဒူၣ်လီၤ. အဃိသတးန့ၣ် ယအဲၣ်ဒိးတဲလၢပပှၤကညီခါအံၤ ပကွၢ်လၢ ဖးဘှံးဘှးညါ ဘှံးဘှးအီထီ ဒီးအဒူၣ်အထၢန့ၣ် ရၤခိၣ်ကီၢ်ခိၣ်လဲလဲ သံခိၣ်ကျၢၢ်လဲလဲလီၤ. အဃိသတးန့ၣ် ဘၣ်ဆၣ်သနာ်က့န့ၣ် အထံအကီၢ်န့ၣ် နီၢ်ကၠုမဲာ်ဘ့ဘၣ်တအိၣ်ဘၣ်. အဝဲန့ၣ်နဘၣ်မဲာ်ဆှးလီၤသးဒိၣ်န့ၢ်ဒံး နမ့ၢ်ပှၤတကလုာ်လၢနတအိၣ်ဒီးနထံနကီၢ်ဘၣ်အံၤ မ့ၢ်သ့ဘၣ်န့ၣ် နဘၣ်အိၣ်ကၠုနီၢ်ဆါ အဃိသတးန့ၣ် မၤသိးဒ်မုၢ်သုးက့လွံၢ်ဒ် အီၣ်တကဲဘၣ်, လဲၤလၢနပၢ်, တဲဝဲ, ခံဘျီဒ်က့ၤမၤကဒီးလၢနပၢ်, ပမ့ၢ်ဒိအီၤလၢတၢ်တဂ့ၤတဝါဂ့ၤဒီး အဝဲန့ၣ်တကြၢးအီၤမး. အဃိသတး ယအဲၣ်ဒိးတဲလၢ နမ့ၢ်ကဲပှၤကညီမ့ၢ်ဂ့ၤ, နအိၣ်လၢဘျံးတဝဲၢ်မ့ၢ်ဂ့ၤ, အိၣ်လၢထးခီပၤမ့ၢ်ဂ့ၤ, အိၣ်လၢလၢခီ, ပမ့ၢ်ဒၣ်ပပှၤကညီဒ်သိးလီၤ. အဃိသတးန့ၣ် ယဆိကမိၣ်လၢတၢ်အၢဒီးတၢ်ဂ့ၤန့ၣ် ပဲာ်ထံနီၤဖးဘၣ်လီၤ. ဒီးယထံၣ်လၢအပူၤကွံာ်န့ၣ် သုးခိၣ်ဖိဆံးအမတၤဒီး ပှၤတဲအီၤဒ်တမ့ၢ်လၢပှၤလဲၤဘျီပှၤမၤဘျီဒ်တမ့ၢ်ဘၣ်. ပကဲဒၣ်ပှၤကညီဒီး ပဟဲအိၣ်ဖျဲၣ်လီၤဒီး တပာ်လၢဟီၣ်ခိၣ်နီတဂၤ, ပတၢ်လီၢ်တၢ်ကျဲ ဒီးပအိၣ်မ့ၢ်တသ့အီၣ် ပအိၣ်မ့ၢ်တသ့ဆိးမ့ၢ်တသ့ဒ်အဝဲန့ၣ်ဒ်တၢ် ပကဲပှၤကညီပအိၣ်ဒီးပမဲာ်ပသးဒီး ပဘၣ်ဃုလီၢ်ဃုကျဲယ့ၣ် မ့ၢ်ဘၣ်ဂ့ၤယၤတဂ့ၤန့ၣ် ယအိၣ်တၢ်လီၢ် ယအိၣ်လၢပျီဝဲဒီးပှၤလူၤခး ယအိၣ်လၢကစၢၢ်ဒီးပှၤလူၤခး ယအိၣ်လၢထံချံကွၢ်ကၠိဒီးပှၤလူၤခးယၤ, ယစံးမ့ၢ်တဘၣ်လၢၤဘၣ်န့ၣ် အဝဲန့ၣ်န့ၣ် နမၤသး တၢ်ဖိတၢ်လံၤ ကိးတခါတခါလီၤ. အခိၣ်ကတၢၢ်ခံကတၢၢ်လီၤန့ၣ် အမၤမတၤလဲၣ် အအံၣ်တၢ်လီၤ. အဝဲန့ၣ်အကျဲအိၣ်ဒ်န့ၣ်လီၤ. အဝဲန့ၣ်ဒ်ယတထံၣ်လၢ အဝဲ ယဲဒ် ယတထံၣ်လၢယမဲာ်အဃိ ယတဲလီၤတံၢ်တဘၣ်နီတဘၣ် နာ်က့ ယထံၣ်တၢ်လၢ ပှၤကညီလၢဂဲၤဆၢထၢၣ် ဒီးခးဂ့ၤပယီၤဒီးဒုးပယီၤသ့ၣ်တဖၣ်န့ၣ်ဒီး ယဆိကမိၣ်သးလၢအဝဲသ့ၣ်အဂီၢ်န့ၣ်ဒီး ပမ့ၢ်အိၣ်ဃူအိၣ်ဖိးဒီးပမၤသကိးလဲၤသကိးဟီန့ၣ်န့ၣ် အဝဲန့ၣ်န့ၣ် ယဆိကမိၣ်သးလၢအကဂ့ၤ ဖးဒိၣ်ညါ. နာ်က့န့ၣ် အလီၤဆီဒၣ်လၢခိၣ်နၢ်လၢအကဲဝဲဒၣ် KNU ကီၢ်ခိၣ်သုးခိၣ်ကျၢၢ် လၢအကဲဝဲဒၣ် KNU ဒီဘ့ၣ်န့ၣ် ပှၤဒိၣ်ကတၢၢ်သ့ၣ်တဖၣ်န့ၣ်မ့ၢ် အပှၤကလုာ်အထံဖိကီၢ်ဖိအ့ၣ်လိာ်သးကအံၤမ့ၢ် အဝဲန့ၣ်န့ၣ်မ့ၢ်အသ့ၣ်သ့ၣ်န့ၣ် မ့ၢ်အတထံၣ်ဝဲဘၣ်ဟီဧါ, ဒီးမ့ၢ်အတသ့ၣ်ညါဘၣ်ဟီဧါ, မ့ၢ်အကဲအကီၢ်ခိၣ်န့ၣ် မ့ၢ်အကဲလၢမတၤဒ်အဂီၢ်လဲၣ်, အကဲအသုးခိၣ်ကျၢၢ်န့ၣ် အကဲလၢမတၤဒ်အဂီၢ်လဲၣ်န့ၣ် အဃိန့ၣ်န့ၣ် ယအဲၣ်ဒိးလၢအဝဲသ့ၣ်ကဆိကမိၣ်လိာ်သးဒီးကပဲာ်ထံနီၤဖးဝဲ ယပှၤကလုာ် ယပှၤကညီအ့ၣ်လိာ်ဝးလိာ်သးကအံၤမ့ၢ် ယကဲခိၣ်နၢ်အံၤန့ၣ် ယကဘၣ်မၤတၢ်ဒ်လဲၣ်, ယကမၤဘၣ်မၤလၢမတၤအဂီၢ်လဲၣ်န့ၣ် အဝဲန့ၣ် ယဆိကမိၣ်သးဝဲသ့ၣ်သ့ၣ်ညါလီၤဒီးအမူအဒါလီၤ. ဒီးပမ့ၢ်ကွၢ်က့ၤဖုယီၤန့ၣ်ဟီ တဲကီၢ်သူလ့ၤတအိၣ်ဘျီဝံၤဘံန့ၣ် မ့ၢ်ဘျီန့ၣ်ခိၣ်ကတၢၢ်ခံကတၢၢ်လၢာ်ကၠီပျီ မၤ မ့ၢ်ကဲပမၤတၢ်နံၣ် 60 70 န့ၣ် ပမၤဘံၣ်မဲာ်လီၤတၢ် ပထံၣ်အမိၢ်လံၤမိၢ်ပှၢ် ဒ်အဝဲန့ၣ်ဒ် ယဆိကမိၣ်သးန့ၣ် သုးခိၣ်ကျၢၢ် တဲထီၣ်တၢ်ကဲဘျီန့ၣ် မ့ၢ်သုးခိၣ်ကျၢၢ်ဖိကျါန့ၣ်န့ၣ် ဒ်သိးလီၤပှၤနၤဂၤဒ် ဒ်သိးကလီၤတၢ်ဖိသူဖိညီလီၤ မံတပူၤအီၣ်တပူၤအီၣ်တပူၤ မံတပူၤလီၤ အဝဲန့ၣ်န့ၣ် ယအဲၣ်ဒိးတဲလၢ ပကမၤ ဂ့ၤထီၣ်က့ၤဂီၢ်ပပှၤကလုာ်န့ၣ် အတၢ်ဘၣ်ထွဲလိာ်သးဒီး မ့ၢ်အိၣ်ဃူအိၣ်ဖိးလၢယဆိကမိၣ်သးဒ် ဆၢကတီၢ်မုၢ်မဆါန့ၣ်န့ၣ် ပမ့ၢ်ဘၣ်ကွၢ်န့ၣ် ပှၤဟဲလၢကီၢ်ချၢသ့ၣ်တဖၣ်န့ၣ် တူၢ်နၢ်တူၢ်ဖှီၣ်လီၤက့ၤအသးဂ့ၤန့ၣ် အဲၣ်ဘၣ်ဒံးအပှၤကလုာ်ဒီးတိစၢၤမၤစၢၤအပှၤကလုာ် နဃ့အီၤ တၢ်မၤစၢၤန့ၣ် တသ့ဖဲသ့ဟ့ၣ်လီၤဝဲ ဒီးပမ့ၢ်တဲကန့ၣ် ဟဲဒီးပှၤတဲဒီးပှၤကီၢ်ချၢန့ၣ် ဆီၣ်ထွဲတၢ်မ့ၢ်ပှၤဒုးတၢ် ဒုးတၢ် ဒီးဘၣ်ဒုးထံကီၢ်ပယီၤဘၣ် နဃ့အီၤနံၣ် 60 70 ကၠီဘၣ်အူကံဃ့ဝဲဒၣ်ပှၤမၤသံကလီလီၤ ခိၣ်နၢ် ဃ့တ့ၢ်လဲၤတ့ၢ်လံသ့ၣ်တဖၣ်န့ၣ်ဒီး အကတၢၢ်န့ၣ် အသံကလီလီၤအဃိန့ၣ်ဒီး ပထံၣ်လၢ ဃ့ဒ်တညီဘၣ်အဃိသတးန့ၣ် ဘၣ်ဒုးအီၤလီၤလၢအဃိသတးန့ၣ် ပဒုးအီၤဒီးပဘၣ်ဒုးမတၤ ပဘၣ်ဒုးကဒီးပပှၤကလုာ်အဃိသတးန့ၣ် ယဆိကမိၣ်သးလၢ မ့ၢ်ဆိကမိၣ်ပဲာ်ထံနီၤဖးဂီၢ်တကဲးနီၤ ခိၣ်နၢ်သ့ၣ်တဖၣ်န့ၣ် ဒီးဒ်မုၢ်သုးက့လွံၢ်ဂ့ၤန့ၣ် တဲဒီးကွၢ်ဂီၢ်က့ၤ အဝဲန့ၣ်ဒီး ပတဲလၢနပၢ်ပှၤကညီ ပတဲလၢနပၢ်ပှၤကညီလီၤ ဒီးပတဲလၢပှၤန့ၣ် ပှၤဘျံးတဝဲၢ်လီၤ လၢနပၢ်ပှၤဘျံးတဝဲၢ်လီၤ. အဃိသတးန့ၣ်န့ၣ် ယအဲၣ်ဒိးတဲလၢပအိၣ်ဃူအိၣ်ဖိးတဲတၢ်ဃူတၢ်ဖိးအမး ပှၤလၢအအိၣ်ဃူအိၣ်ဖိး ဒီးပှၤလၢအမ့ၢ်ဂဲၤဆၢထၢၣ်ဒုၣ်ဒုၣ်ဒါ ပမိၢ်တလိၣ်ဃီ တဖုဃီတလိာ်ဃီ ပဂဲၤဆၢဒုးဒုၣ်ဒါပူၤဒုး ဆိသးလၢဘၣ်ပဲာ်ထံနီၤဖးဂၤအံၤ လဝၤလိာ်သးတအိၣ်ဘၣ်, ဒီးအကတဲတဲသီၣ်သးတအိၣ်ဘၣ်. အဃိသတးန့ၣ် ပမ့ၢ်ကွၢ်က့ၤန့ၣ် တၢ်လၢအမိၢ်ပှၢ်တဂ့ၤဘၣ်န့ၣ် အလီၢ်လၢအဖိန့ၣ် ဟဲဖးထီၣ်ဒ်အံၤလီၤ. အဝဲန့ၣ်ဒ်ပတထံၣ်လၢပှၤပဲာ်ထံနီၤဖးသ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်ဒီးကဘၣ်တဲဝဲဒ်န့ၣ်ဒီး ကဘၣ်မၤဒ်န့ၣ် အဝဲန့ၣ်န့ၣ် တဂၤတဂၤဒ်ပနၢ်ပၢၢ်သးသ့လီၤမး. နာ်က့ဒီး ဒ်သိး ပမၤတခီတၢၢ် တဲဆါတခီတၢၢ်ဂီၤလၢန့ၣ်ပၢ် ကိးဂၤလၢနနလၢခိၣ်လူၢ်သိခိၣ်တမျၢ်ခိၣ် အပဒ့ကံၢ်ပဒ့မူးတဟါလၢဒၣ် ပယီၤဒၣ်မၤပှၤကလုာ်နးလီၤ. အပဒ့ကံၢ်ပဒ့မူးန့ၣ် တလိၣ်နတဲဝဲ မိၢ်လံၤမိၢ်ဒၢနဂၤတကးဘၣ်. တၢ်သ့ၣ်တဖၣ်န့ၣ် ပတဲသးဆါပသးပ့ၤနီၣ်လီၤလဲၤကၠီဖဲ ဒီးပပှၤကလုာ်အတၢ်မၤဟီဒီး အဟဲက့ၤအသးခဲနံၣ်လီၤဒီး ပသးပ့ၤနီၣ်က့ၤတနံၤလၢၤဘၣ်. ဒီးပတဲက့ၤအီၤကန့ၣ် အဃိသတးန့ၣ် မ့ၢ်ဘၣ်မၤကန့ၣ် အဝဲန့ၣ်ပထံပကီၢ်တနံၤဘၣ်မး. အဃိသတးန့ၣ် ယဆိကမိၣ်သးလၢတနံၤညါအံၤဒုး ယအဲၣ်ဒိး ပဲာ်ထံနီၤဖး ဒီးကံကၢ်လီၤမး ဆူခံဆူလၢ်ဒီး ပကွၢ်သးမ့ၢ်တၢ်အိၣ်သးကဟဲထီၣ်ကီကၢ်လီၤကၢ်လီၤန့ၣ် ယဆိကမိၣ်သးလၢ ပသးတတဲလၢၤဘၣ်ဘၣ်ဆၣ်က့ အရၤတလၢလၢအဃိသတးန့ၣ် ပဆိကမိၣ်သးဆူမဲာ်ညါဆူမဲာ်ညါတက့ၢ် ဘၣ်ဘၣ်မၤတဲကဒီးလီၤ. အဃိသတးန့ၣ် ယတဂီၤညါအံၤဒ်ယကတဲဘၣ်ကပှဲၤအံၤလီၤနီၤ ဒီးယဆၢဂ့ၤဆၢယဲၢ်ဒီး ဆၢဆၢဝါက့ၤပှၤကလုာ်နီၤ ယခိၣ်နၢ်မိၢ်ပၢ်သရၣ်သမါ လၢအိၣ်လၢထံဆၢကီၢ်ဆၢကီၢ်ပူၤကီၢ်ချၢသ့ၣ်တဖၣ်န့ၣ်န့ၣ် အဝဲန့ၣ်န့ၣ် သုကအိၣ်မုာ်အိၣ်ခုၣ်အိၣ်သူၣ်ဖှံသးညီဒီး ပှၤလၢအမၤတၢ်လၢအကိးလီၤသးလၢ KNU ဥက္ကဋ္ဌ သမ္မတ တၢ်သ့ၣ်တဖၣ်န့ၣ်န့ၣ် မ့ၢ်သုတီၢ်လီၤသု ဆူပှၤမၢသုဆွံမဲန့ၣ် သုကမၤတၢ်လၢ သုဂီၤဧါ, မ့ၢ်သုကမၤလၢသုထံဖိကီၢ်ဖိကမျၢၢ်အဂီၤဧါ, သုကဲသုးခိၣ်ကျၢၢ်န့ၣ်မ့ၢ် သုကဒီသဒၢက့ၤသုထံဖိကီၢ်ဖိအမ့ၢ် သုကဆါအီၣ်က့ၤသုထံဖိကီၢ်ဖိလၢအန့ၣ်န့ၣ် ယဆိကမိၣ်သးန့ၣ် အဝဲန့ၣ်န့ၣ် ကြၢးလၢပဘၣ်ဆိကမိၣ်ထံအနီၤ, ပကဲကီၢ်ခိၣ် ပမ့ၢ်တမၤကီၢ်ခိၣ်အတၢ်မၤ, ပကဲသုးခိၣ်ကျၢၢ် ပမ့ၢ်တမၤသုးခိၣ်ကျၢၢ်အတၢ်မၤန့ၣ် အဝဲအိၣ်ဒၣ်ပမၤလၢာ်ဂီၤတၢ်ဆၢကတီၢ် တၢ်ပၢၢ်ဆၢလဲၤ 70 နံၣ် 60 70 နာ်က့ ပကန့ၢ်ဝဲလၢတၢ်ပတမၤပှၤကညီအတၢ်မၤဒီး တဘျီခီၣ်ပတဲလၢပလီၢ်ကီဂ့ၤပထံပကီၢ်နာ်က့ ပတမၤပှၤကညီအတၢ်မၤအဃိသတးန့ၣ်ဒီး ပတန့ၢ်ဘၣ်အဃိသတးန့ၣ် ယဆၢမုၢ်လၢ်လၢကမၤက့ၤ တၢ်ဖံးတၢ်မၤလီၤတံၢ်လီၤဆဲး ဒီးကိးလီၤသးလၢသုးခိၣ်ကျၢၢ်မ့ၢ်ဂ့ၤ သုးခိၣ်ဖိမ့ၢ်ဂ့ၤ သုးခိၣ်ဒိၣ်မ့ၢ်ဂ့ၤ ကိးဒ်မ့ၢ်သုးက့လွံၢ်မ့ၢ်ဂ့ၤ သုးက့ ဖဲလဲၣ်တဘ့ၣ်လဲၣ် အဝဲအဃိသတးန့ၣ် သုတဲဒၣ်ပှၤကညီကိးဂၤဒဲးနီၤ အဃိသတး ယဆၢဂ့ၤဆၢဝါသု သုကအိၣ်ဃူအိၣ်ဖိးဒီး တဲက့ၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးဒီး ပဆိကမိၣ်လၢပထံပကီၢ်ဒီး ကန့ၢ်ကလီၤမး အဃိသတးန့ၣ် တနံၤဂီၤညါအံၤ တနံၤညါအံၤဒီး ဖုဆါမ့ၢ်အဲၣ်ဒိးတဲဘၣ်စဲးပှဲၤလီၤ တၢ်ဘျုးကိးဒ်နီၢ်ဒဲး အိၣ်ဆူၣ်အိၣ်ချ့နီၤ ဘၣ်မုာ်သးဖှံတၢ်ဘျုး.